Okay နီၤ ဒီပုၢ်ဝဲၢ်, တနံၤညါအံၤန့ၣ် ပကဟဲတဲကနၣ်န့ၢ်လိာ်သးဒီပုၢ်ဝဲၢ်လၢ တၢ်တဲမုာ်နၢ်တၢ်လၢပျၢၤတဘူးန့ၣ်လီၤ. တၢ်လၢပျၢၤအခိၣ်တီန့ၣ်မ့ၢ်ဝဲဒၣ် လဲၤဘိးဘီၣ်လၢတၢ်သွၣ်ခိၣ်န့ၣ်လီၤ. ကနၣ်လၢအခိၣ်တီဒုးလီၤပျံၤက့ၤနီၤ အဃိန့ၣ် ဒီပုၢ်ဝဲၢ်ကတီၤထီၣ်ပာ်သးမုာ်နီၢ်နီၤ ကလီၤပျံၤဝဲတစဲးတစဲးန့ၣ်လီၤ. တၢ်လၢပျၢၤတယံၤ လဲၤဘိးဘီၣ်လၢတၢ်သွၣ်ခိၣ် တၢ်စံးဝဲဒၣ်တဘျီန့ၣ် တၢ်ဒီဖံလံၤအိၣ်ဝဲဒၣ်ခံဂၤ လၢသဝီတဖျၢၣ်အပူၤန့ၣ် အလံၤမုၣ်ဖိတဂၤန့ၣ် ကအိၣ်ဝဲဒၣ်ဖဲနံၣ် 7 နံၣ် 8 နံၣ်, ဖဲ 8 နံၣ် ဖဲန့ၣ်တခွံၣ်တခီၣ်န့ၣ်မး ဖဲဒိၣ်ထီၣ်သီဖိယဲန့ၣ် တမုၣ်ကနီၤဂ့ၤဂ့ၤဒံးဘၣ်. တၢ်လၢညါတၢ်လၢပျၢၤန့ၣ် ပှၤဖိသၣ် 7 နံၣ် 8 နံၣ်န့ၣ် ကျၢၤဂ့ၤမးနီၤ တဒ်သိးခဲအံၤဘၣ် ဒီပုၢ်ဝဲၢ်. အိၣ်ဝဲဒၣ်ဒီးဖံခံဂၤလီၤနီၤ. အလံၤမုၣ်ဂၤန့ၣ် ကိးဝဲမံၤလၢနီၢ်မိၢ်လိၣ်. နီၢ်မိၢ်လိၣ်န့ၣ် အိၣ်ဒီးဖံခံဂၤလၢသဝီဖိဖျၢၣ်န့ၣ်အပူၤန့ၣ် အဟံၣ်န့ၣ်အိၣ်လၢတၢ်ဃၢၤထံးနီၤ အဝဲဟံၣ်န့ၣ် တဘူးဒီးပှၤဟံၣ်ဘၣ် တၢ်လၢခံတၢ်လၢပျၢၤန့ၣ် ပှၤတ့ဟံၣ်တဖျၢၣ်တဖျၢၣ်န့ၣ် အဝဲတဘူးလိာ်အသးဘၣ် ကၠီစုယံၤလိာ်သးတစဲးတစဲးဒီး နမ့ၢ်သးလၢအိၣ်ကိးလိာ်သး နဘၣ်လဲၤလၢခီၣ်တစဲးဖိယဲန့ၣ်မး တဖျၢၣ်တဖျၢၣ်န့ၣ် အဝဲတဘူးလိာ်သးဘၣ် ယံၤဝဲဒၣ်တစဲးတစဲးန့ၣ်လီၤ. ဖဲန့ၣ် ကိးမုၢ်နံၤကိးမုၢ်နံၤန့ၣ် တၢ်ဒီဖံလံၤခံဂၤန့ၣ် လုၢ်အီၣ်သးသမူဒ်လဲၣ်န့ၣ် သူၣ်အိၣ်ကီးတၢ်တစဲးတမှဲၤလၢဒၢးခီၣ်ထံးနီၤ မ့ၢ်မိၣ်သးအီၣ်တၢ်လၢ ဒီး လဲၤဃုအီၣ်ဃုအီၣ်လၢခ့ပူၤပှၢ်ပူၤနီၤ လဲၤဘိးအီၣ်ဘီၣ်ဘျီဘျီ လဲၤဘ့ၣ်အီၣ်တၢ်ဒိးဘျီဘျီ လဲၤဖီၣ်အီၣ်ဆွဲၣ်ဘျီဘျီ ညၣ်ဖိဘျီဘျီဒ်အံၤလီၤနီၤ. တဘျီတခီၣ်လၢအဝဲသ့ၣ်န့ၣ် ဟုသးမ့ၢ်တအိၣ်ဘၣ်န့ၣ် အဝဲလဲၤ လၢပှၢ်ပူၤလဲၤဘိးအီၣ်ဘီၣ်လၢဟဲက့ၤလၢသဝီပူၤဘျီ လဲၤထီၣ်လဲအီၣ်ဝဲဒီးဟုသးနီၤ. ပှၤကညီတနီၤနီၤလၢအမ့ၢ် အဟုသးမ့ၢ်ပိၢ်တကျါဒီး လဲၤဃုအီၣ်တၢ်မ့ၢ်တချုးဘၣ်ကျါဒီး အဝဲလဲၤဃ့ထီၣ်လဲအီၣ်ဝဲဒီးဟုသးန့ၣ်လီၤ. အဃိန့ၣ် မၤဝဲဒ်န့ၣ်တသီတသီန့ၣ်လီၤနီၤ. တၢ်ခဲလၢာ်န့ၣ်မၤသးမုာ်လီၤ. တၢ်ဒီဖံလံၤခံဂၤန့ၣ် အိၣ်အဲၣ်လိာ်ကွံလိာ်သးဂ့ၤမးနီၤ. လၢတၢ်တပာ်သးဘၣ်အပူၤန့ၣ်နီၤ တၢ်တဟါန့ၣ်န့ၣ် အဖံတဂၤဒီးခွဲပျီ ခွဲပျီ ခွဲပျီဒၢးဖးလၢ်လီၤ ထံၣ်ဝဲဒၣ်လၢဒိကအိၣ်တဘ့ၣ်ဒီး ကၠီလီၤလၢသ့ၣ်ခံလီၤ တၢ်ကွၢ်လီၤကျိၣ်မတိၤလၢ်နီၤ. တၢ်ကွၢ်လီၤမဲာ်ချံကဲၤလံလၢ် ဖျါလီၤပျံၤဖျါလီၤဖုးဒိၣ်မးလီၤနီၤ. အဖံတဂၤန့ၣ်န့ၣ် မၤသးညါပှၢ်လံနီၤ နံၣ်အိၣ် 60 ဘျဲၣ်လံ. ဖံဂၤန့ၣ်တဲတၢ်အပိၢ်န့ၣ်နီၤ အဃိန့ၣ်ဖံဂၤန့ၣ် အဝဲ ကွၢ်ထီၣ်ဝဲဒၣ်ဒိကအိၣ်ဘ့ၣ်ဒီး ဆိကမိၣ်တကဲလဲၣ် ဒိကအိၣ်ဘ့ၣ်ဒီး တဟါညါဒီး ဟဲတၢ်ဟဲကွၢ်လီၤဒီးသးကျိၣ်မတိၤနီၤ. နကဲဝဲတဆိကမိၣ်တၢ်နီတမံၤဘၣ် တပာ်သူၣ်ပာ်သးဝဲဒၣ်နီတမံၤဘၣ်မ့ၢ်နီၤ. ဖဲန့ၣ်ဒီး ဟါလီၤခီဒီးက့ၤထီၣ်မံလၢဒၢးပူၤန့ၣ်လီၤနီၤ. က့ၤထီၣ်မံလၢဒၢးပူၤဒီး အဝဲကွၢ်ဃီၤဒၣ်လၢ ပဲတြီန့ၣ်န့ၣ် အဝဲဒၣ်ကွၢ်ဃီၤပဲတြီဖိန့ၣ် ဒိကအိၣ်ဘ့ၣ်န့ၣ် အိၣ်ဒံးလၢသ့ၣ်ခံဒံးနီၤ. ကွၢ်ကၠိဃီၤဒီးဖံဂၤန့ၣ် မ့ၢ်အဘၣ်ကၢ်မနုၤလဲၣ်. အဝဲတဆိကမိၣ်တဘၣ်ဘၣ် ပှၤမံဝဲတန့ၢ်ဘၣ်နီၤ. အလဲၤပံာ်တြဲၤက့ၤဝဲဒၣ်အပဲတြီန့ၣ်နီၤ ပံာ်ဒ့ပီးန့ၣ် လဲၤပံာ်တြဲၤဝဲဃဲ လီၤဒီး ဟဲက့ၤမံနီၤ. တုၤလၢမုၢ်ဆ့ၣ်ထီၣ်ဘျီဒ်န့ၣ် တဲလိာ်သးဒီဖံလံၤခံဂၤန့ၣ် တဲဝဲလံၤမုၣ်မိၢ်လိၣ် တဲဝဲပလဲၤဃုအီၣ်ဘီၣ်လၢတၢ်သွၣ်ခိၣ်ဧါ တဲဝဲ. အဖံတဲအီၤ တဲဝဲပကလဲၤဘိး ကလဲၤပကလဲၤဘိးအီၣ်ဘီၣ်လၢတၢ်သွၣ်ခိၣ်နီၤ. ဘျီဒီးပဟဲက့ၤထီၣ်လဲအီၣ်ဒီးဟုသး တဲဝဲဒၣ်ဒ်န့ၣ်. ဘျီဒီး အဖံ အဝဲလံၤမုၣ်တဲအီၤဒီး ဖံဒီးဘၣ်လဲၤဖးယံာ်ညါ ခီပညီ အဖံတဲအီၤလၢတယံာ်ဘၣ်နီၤ. မ့ၢ်တၢ်သွၣ်ခိၣ်န့ၣ် အိၣ်ဖဲ တၢ်သွၣ်ခိၣ်ဒီးတဝီန့ၣ် အကၠီၤစံၤတပီယံာ်ဘၣ်. ဘျီအဃိန့ၣ်န့ၣ် အဝဲကလဲၤဘိးအီၣ်တၢ်လီၢ်ဘီၣ်တတီၤန့ၣ် ပတဲတ့ၢ်မးလၢအဘူးလၢတၢ်သွၣ်ခိၣ်န့ၣ် အကဘၣ်လဲၤခိးဃာ်ဝဲတၢ်သွၣ်ခိၣ်န့ၣ်. နာ်က့ဒီး အကဲလၢတၢ်သွၣ်ခိၣ်ဟီၣ်ကဝီၤမနုၤမတၤကန့ၣ်လီၤမ့ၢ်နီၤ. ဘျီဒီး အလံၤမုၣ်တဲအီၤဒီး လဲၤတလဲၤယဲဖံဘၣ်နီတမံၤဘၣ်နီၤ. အဃိန့ၣ်န့ၣ် ပိာ်ထီၣ်လိာ်သးခံဒီဖံလံၤခံဂၤန့ၣ် နဝံထီၣ်ကုဝံထီၣ်ဃး ကၠီထီၣ်ဃဲ ကၠီထီၣ်ဖိးတူလၢကလဲၤခူအီၣ်ဘီၣ်အဂီၢ်န့ၣ် လဲၤဝဲန့ၣ် လဲၤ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 ဝဲဒီဖံလံၤခံဂၤန့ၣ်နီၤ. တၢ်တစဲးဖိမး တၢ်ဒ်စဲးနီၤ လဲၤလဲၤလဲၤတုၤလၢသဝီဘျီဒီး ကဝီၤနုာ်လီၤလၢတၢ်သွၣ်ခိၣ်န့ၣ်လီၤ. ဘျီဒ်န့ၣ်ဖဲန့ၣ်န့ၣ် မၤသးတၢ်နၢအုၣ်တၢ်နၢဃး တၢ်နၢဒ်သိးလၢတၢ်သံအုၣ်မနုၤမတၤမး. အလံၤမုၣ်ဂၤန့ၣ် နၢဘၣ်မၤတပ့ၢ်ဘၣ်နီၤ ဒီဖံလံၤခံဂၤန့ၣ် နၢဘၣ်တၢ်နၢအုၣ်န့ၣ်. အဒီးအဖံအီၤဒီးတပာ်သူၣ်ပာ်သးဘၣ် ဆိကမိၣ်လီၤဝဲလီၤလၢဒီး တၢ်တဘျီတခီၣ်ဒူဖိတဝီဖိန့ၣ် အဝဲလဲၤတၢၢ်ဝံၤတၢ်တဃးဖဲ တဝီဃၢၤ ဖဲတၢ်သွၣ်ခိၣ်ဃၢၤထံးဖဲန့ၣ်မးနီၤ တဘျီတခီၣ်န့ၣ် ပှၤလဲၤတၢၢ်ဝံၤတၢ်ဃးန့ၣ်က့နၤကၠိအိၣ် ဆိကမိၣ်ဝဲလၢတၢ်တဃးနၢလီၤနီၤ ပာ်သူၣ်ပာ်သးဘၣ်နီၤ. လီၤဒုးလဲၤ လဲၤ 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 လဲၤလီၤ လဲၤခီဘၣ်ဝဲဒၣ်လၢတၢ်သွၣ်ခိၣ်န့ၣ် တၢ်ကဟုတၢ်ကညီၣ်နီၤ, တၢ်ကဟုတၢ်ကညီၣ်အန့ၣ် မုၢ်ဆါခီလီၤနီၤန့ၣ်, တၢ်ကဟုတၢ်ကညီၣ်မ့ၢ် အဝဲဒၣ် ထွံၣ်အူယူၤသီၣ်ဧါ မ့ၢ်မတၤဒုးလဲၣ်ထိၣ်ကိးဧါ ဖျါကဟုကညီၣ်, ဘျီဒုးဒီးအလံၤမုၣ်ဂၤန့ၣ် ဟး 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 ဟးဝဲဟးတကဲလၢၤဘၣ်တၢ်ဘှံးသး, ဘျီတဲဖံနီၤ, အဖံဧၢ တဲဝဲဒၣ် ယမၤတကဲလၢၤ ယဟးတကဲလၢၤဘၣ် က့ၤဟီၣ်ယၤ တဲဝဲ, အလံၤန့ၣ်ဃ့က့ၤ, အဖံန့ၣ်မၤသးဒီးတနၢ်ဟူတၢ်ဘၣ်နီၤ, တၢ်ဖံဟးတၢ်မဲာ်ညါမး ကၠီၤဒီး ကၠီၤဒီး အဝဲဒၣ်ဃးဒီး အကုဒီးဃဲးန့ၣ်လွဲ ဘျီဒုးတၢ်တပာ်သးပူၤ ကၠီဝါဃးတဘ့ၣ်ဒီး အိၣ်ဖဲလဲၣ်သ့ၣ်ညါဘၣ် ဟဲ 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 ယူၤတဲာ်ယါဖံဂၤန့ၣ်, ဘျီဒီးလီၤတဲာ်ညီဖီၣ်ကၠီဝါဃးဘ့ၣ်န့ၣ်, ဘျီဒီးအဖံတဂၤဒီး ဆိကမိၣ်ဝဲဒီး ကၠီဝါဃးဒီးအိၣ်ဒီးဟဲတဲာ်ဒီးယၤလၢတနံၤညါအံၤကလဲၣ်ဃီလဲၣ်, နယဖံန့ၣ် ပာ်သူၣ်ပာ်သးဘၣ်နီၤ, ဘျီဒီးအိၣ်တကၠိၢ်ဖိဘျီဒီး အဖံန့ၣ် မၤသးဆၢထၢၣ်ညီ အိၣ်ဂၢၢ်တပၢၢ်လီၤ ဒ်သိးလၢတၢ်ဒိးခိၣ်မၠိန့ၣ် တနီၣ်လီၤသးဘၣ်မၠိန့ၣ်မး, ဘျီဒီးအလံၤဂၤကွၢ် နကိၣ်လိၣ်ဂၤကွၢ်ဝဲဒၣ် နမိၢ်လိၣ်ဂၤကွၢ်ဝဲဒၣ်, အဝဲဒၣ်အဖံဂၤဒီးတၢ်လီၤဆီနီၤ ဆၢထၢၣ်ညီဂၢၢ်တ့ၢ်လၢမ့ၢ်အဘၣ်မတၤလဲၣ်, ကိးဝဲဖံ ဖံ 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 တဲဝဲ, အဖံနၢ်ဟူဘၣ်နီၤ, နမၤမတၤလီၤ တဲဝဲ ဖံ နဆၢထၢၣ်ဘၣ်လီၤ လဲၤအီၤသု, အဝဲတဲဖံန့ၣ်လီၤဒီးအဖံဂၤန့ၣ် တကၠိၢ်ဖိလီၤဖုသံနီၢ်သးလီၤ ဖံလဲၤဒီးလီၤနီၤ, လဲၤလဲၤလဲၤလီၤ အလံၤဂၤန့ၣ် နီၢ်မိၢ်လိၣ်တဲဖံန့ၣ်, ဖံဧၢ ယဟးတကဲလၢၤဘၣ်, ယကက့ၤခိးနၤလၢကျဲခိၣ်ထီၣ်လၢယဟဲဝဲနုာ်ကျဲခိၣ်ထီၣ်တၢ်သွၣ်ခိၣ်လၢတဝီဃၢၤန့ၣ်လီၤ, ယကက့ၤအိၣ်ခိးနၤလၢန့ၣ်နီၤ ယတဟးဒီးနၤလီၤ ယဟးတကဲလၢၤဘၣ်, အဖံဂၤဒီးဟးဃုဘီၣ်လဲၤလီၤ ဟးဃုဘီၣ်တဘၣ်, လီၤဒုးဒီး အဖံအတဲဒၣ်ဒီးအဖံန့ၣ် အဖံနၢ်ဟူဘၣ်နီၤ, အဖံဒုးလဲၤလဲၤလဲၤလီၤဖဲန့ၣ်ဘျီဒီး အလံၤဂၤန့ၣ်တဲအဖံဝံၤလီၤ က့ၤခိၣ်ခံကဒါနီၤ, က့ၤအိၣ်ခိးက့ၤအဖံလၢကျဲခိၣ်ထီၣ်လၢဟဲဝဲနုာ်လီၤတၢ်သွၣ်ခိၣ်ကျဲလၢတဝီဃၢၤတၢ်ခိၣ်ထီၣ်ဘၣ်န့ၣ်, က့ၤဒံးကျိးလီၤ ဘျီဒီးအဖံဂၤန့ၣ် ဟးခီခီ တဲဒၣ်ခီခီဘျီဒီး ပှၤဟးသီလၢအလီၢ်ခံန့ၣ် အဝဲတပာ်သးဘၣ်ဒီးကွၢ်လီၤလီၢ်ခံဘၣ်နီၤ, အဆိကမိၣ်ဒၣ်လၢအလံၤမုၣ်န့ၣ် ဟးပိာ်အခံလီၤနီၤ, ပှၤဟးခီၣ်လီၤသီၣ်ခံဂၤမးနီၤ, ဖံဂၤန့ၣ် ပှၤဟးပိာ်ခံတဂၤန့ၣ် ယတပာ်သူၣ်ပာ်သးဘၣ် အဝဲတဲဒၣ်ဒံးကျိးလီၤ, အဆိကမိၣ်လီၤဝဲလီၤလၢအလံၤမုၣ်ဟးပိာ်ခံလီၤ တဲဒၣ်ဒီးလံၤမုၣ်ဒီးလံၤမုၣ်တတဲဆၢယံဘၣ်, ယတပာ်သးဘၣ်နီၤ အဝဲဟးဘီၣ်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 ဘျီဒီး အဃးပှဲၤနီၤ, အကုၢ်ပှဲၤလီၤဒီး အကုၢ်ပှဲၤလီၤဟဲက့ၤ ဟဲက့ၤလီၤဒီး တၢ်ဒွးဝဲဟးဃုအီၣ်ဘီၣ်ကဲန့ၣ်ဒီး ဟးကစီၤစုယံာ်လီၤသးယၤဒီးလံၤယဲန့ၣ်မ့ၢ်ဧါ, နာ်က့ ပှၤဘီၣ်ဘီၣ်သီ ပှၤကျီတၢ်သီ အဝဲဒၣ်ပှၤဟးခီၣ်လီၤသီလီၤမး ဆိကမိၣ်လၢလံၤမုၣ်လီၤ, အဝဲဒၣ်လံၤမုၣ်ပက့ၤဟီ တဲဝဲဒၣ်ကုၢ်ပှဲၤလံ ဘျီလၢ အလံၤမုၣ်တတဲဆၢအီၤဘျီ ဟဲက့ၤလီၤဟးဃုကိးအလံၤမုၣ်ဂၤန့ၣ်, ကိးဝဲဒၣ်တၢ်တကိးဆၢနီတပူၤဘၣ်လီၤ အိၣ်အိၣ်တဆိဖိဘျီဒီး ကနၣ်ထံဒၣ်ယါဃီလီၤ နၢ်ဟူဝဲဒၣ်ဒ်သိးပှၤကျီဘီၣ်သီၣ် ပှၤကျီတၢ်သီၣ်မးလီၤ ဆိကမိၣ်ဝဲလီၤလၢအလံၤယါ, ကိးကဒီးဝဲနီၤ ကိးဝဲလံၤမုၣ်မိၢ်လိၣ်ဧၢ ပက့ၤဟီ မုၢ်ဟါလီၤနီၤ ပှဲၤအံၤဘၣ်လံ ပဃးပှဲၤလံ ပကက့ၤဟီ တဲဝဲယဲန့ၣ်, ဘျီဒီးက့ၤ က့ၤဒီး ကိးလံၤမုၣ်ဂၤဒီးကိးဆၢလၢၤဘၣ်လီၤ အဆိကမိၣ်ဝဲဒီးကမ့ၢ်လီၤလၢပှၤကညီလၢအဂၤ, ကဆိကမိၣ်လၢကမ့ၢ်ပှၤကညီလၢအဂၤဟဲ ကၠီမနုၤဂၤလီၤသၢနီၤ ကမ့ၢ်ပှၤကညီလၢအဂၤဟဲ ဃုအီၣ်ဘီၣ်အိၣ်ကဲသၢလီၤ အဝဲ က့ၤခီခီကိးဒီးလံၤမုၣ်ခီခီလီၤ က့ၤက့ၤက့ၤလီၤ က့ၤတီတီဖဲတၢ်သွၣ်ခိၣ်ဘူးဒီးပှၤ အကဲဝဲဒၣ်ပှၤကုၢ်ပှၤကညီလီၢ် တၢ်အိၣ်ဘှံးအိၣ်သါလီၢ်အံၤန့ၣ်မးလီၤ အဝဲဆ့ၣ်နီၤလၢ အဝဲဒၣ် ပှၤဂုၢ်အခိၣ်န့ၣ်မး, ပှၤဂုၢ်ပှၤသံအဂုၢ်အခိၣ်န့ၣ် ဆ့ၣ်နီၤအိၣ်ခိးလံၤမုၣ်န့ၣ် ကိးဝဲလံၤမိၢ်လိၣ် နအိၣ်ဖဲလဲၣ်က့ၤဟီဧဲ, ကိးမိၢ်လိၣ် မိၢ်လိၣ်နၢ်ဟူဘၣ်လီၤ အိၣ်ခိးခိးကၠိၣ်ခိးဝဲယံာ်လီၤဒီး သးပှၢ်တၢ်နီၤ, သးပှၢ်တၢ်လီၤတဲဝဲဒၣ်, က့ၤမ့ၢ်မုာ်က့ၤ က့ၤမ့ၢ်မုာ်ဆိန့ၣ် သံတီၢ်ဖဲတၢ်သွၣ်ခိၣ်န့ၣ် ယကက့ၤလီၤ ယခိးနၤတကဲလၢၤဘၣ်, အဝဲတဲထီၣ်တၢ်ကတိၤယဲန့ၣ်လၢအလံၤယဲန့ၣ် ဘျီနဃီဒီးအလံၤအီၤဒီးက့ၤဖျိဖးယံာ်လံတသ့ၣ်ညါဝဲနီၤ, ဘျီဒီးအဝဲကၠီထီၣ်ဒီးအကုၢ်ကၠီထီၣ်ဒီးအဃဲၤလီၤက့ၤကဒီး က့ၤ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 တုၤလၢသဝီ အဝဲတၢ်ခိၣ်ထီၣ်လၢတၢ်သွၣ်ခိၣ်ထီၣ်ဘျီဒီး ကျဲခိၣ်ထီၣ်လီၤဒီးထံၣ်ကဒီးလၢအလံၤမုၣ်ဂၤ ခူၣ်ဒီးခူၣ်ဝဲဒၣ် ယခူၣ်ဝဲဒၣ်တကံၤဃဲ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 ၤလီၤဒီး လီၤတဲဝဲဒီးနမိၢ်လိၣ်ဒီး နဟဲက့ၤဖျိလံကၢ်လီၤ ဆ့မ့ၢ်သးအိၣ်တီၢ်လၢနန့ၣ်, လီၤဒုးတဲဝဲ, ဖံဒီးယတဲမၤနၤဖးယံာ်လံမး ယတလဲၤပိာ်နခံဘၣ်, ယလဲၤပိာ်နခံတကဲဘၣ် ယကက့ၤအိၣ်ခိးနၤတၢ်ခိၣ်ထီၣ် ယအိၣ်ဖဲဖဲအံၤလီၤ ယခူၣ်တၢ်ဖဲအံၤလီၤ ယခူၣ်အီၤတကံၤဖဲအံၤလီၤနီၤ, အဝဲတဲဖံန့ၣ်, လီၤဒုးဖံန့ၣ် မဲာ်ထီၣ်ဂၢၢ်နၤဧၢ, ခိၣ်ကဖီနၢ်ကဖီထီၣ်လံနၤဧၢ နဘျီဒ်န့ၣ်, ဆိကမိၣ်ထီၣ်က့ၤဝဲဒၣ်အံၤဒီး, ယလဲၤတၢ်ခါဒီး မ့ၢ်မတၤတဂၤဟးဒီးယၤဂၤလီၤ, မ့ၢ်မတၤတဂၤဟးပိာ်ယခံဂၤလီၤ, ဆိကမိၣ်ထီၣ်က့ၤဝဲခိၣ်ဖီနၢ်ဖီမဲာ်ထီၣ်ဂီၤနၤဧၢ ဘျီဒ်န့ၣ်, တဲဝဲဒၣ် မ့ၢ်ကဲန့ၣ်ဒီးကဲန့ၣ် နတဲတၢ်ဒီးယၤ ယတနၢ်ဟူဒၣ် ယတဲဝဲ, ပှၤဟးဒီးယၤဂၤန့ၣ်မတၤတဂၤလီၤ နဘျီဒုး, အ အလံၤမုၣ်တဲအီၤဒီး ပတိာ်ဘၣ်ဝဲလၢပသ့ၣ်ညါဘၣ်ဖံဧၢ, ယဲဒုးယတမ့ၢ်ယၤဘၣ်, ယဟဲက့ၤအိၣ်ဖဲဖးယံာ်လံ ယဟဲက့ၤခူၣ်တၢ်ဖဲအံၤ, အဃိန့ၣ် ယတဲဘၣ်မနုၤန့ၣ်. အဖံအံၤဒီးတဲဝဲဒၣ်, ယတနၢ်ဟူဘၣ်နတဲယၤ, ယဆိကမိၣ်သးလၢနဟးဘူးအီၣ်ဘီၣ်ဒီးယၤလီၤနီၤ, နဟးသီလၢယလီၢ်ခံလီၤဒီး ပှၤဟးတဂၤန့ၣ်ဒုးမတဂၤလဲၣ်လီၤ. လံၤမုၣ်တဲသးတိာ်တဘၣ်ဘၣ်, အဘၣ်အဖံန့ၣ်ပျံၤထီၣ်တၢ်လံနၤဧၢ, လီၤဒီးက့ၤဟီၣ်က့ၤဟီၣ်ဒီးက့ၤဒီးဖံလံၤခံဂၤန့ၣ် က့ၤ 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 က့ၤတုၤလၢဒၢးနီၤ, က့ၤတုၤလၢဒၢးတၢ်တပာ်သးဘၣ်အပူၤန့ၣ်, အဝဲသ့ၣ်အိၣ်ဒုးသးညီနုၢ်သိးလီၤနီၤ, ဖီအီၣ်တံၤအီၣ်, ဝံၤလီၤဒီးအီၣ်မ့ၤအီထံ, အိၣ်ဘှံးအိၣ်သါနီၤ, ခွဲသိခွဲပျီတုၤလၢမုၢ်နၤခီနီၤ, တုၤလၢမုၢ်နၤခီလီၤဒီး အဖံဒီးအလံၤန့ၣ်မံနီၤ, အဖံဒီးအလံၤန့ၣ်မံဘၣ်သးနီၤ, မံဒီတနၤန့ၣ်မံမုာ်မုာ်လီၤ. မံမုာ်မုာ်န့ၣ် လၢတၢ်ချၢဃံန့ၣ် ကလံၤဟဲသီၣ်ဖဲန့ၣ်န့ၣ်, အဝဲဒၣ်ထွံၣ်အူယူၤတၢ်ဖဲန့ၣ်န့ၣ်, လီဝါဒ့ဖဲန့ၣ်နီၤ, တၢ်ကဟုတၢ်ကယီၤ, ပံးတံၢ်က့ၤဝဲဒၣ်အပဲမုၢ်ပဲတြီကၠီနီၤ, ဒီးတမ့ၢ်တၢ်နီတမံၤဘၣ်, ပာ်သူၣ်ပာ်သးဘၣ်မးနီၤ. အီၤဒုးတုၤလၢမုၢ်ဝါထီၣ်ဒီးလီၤဒုးဒီး, အလံၤမုၣ်ဂၤဒီးဂၢၢ်ထီၣ်လၢအဖံဂၤန့ၣ် ဂၢၢ်ထီၣ်ဝဲတန့ၢ်လၢၤ ဖံဂၤန့ၣ် ဂၢၢ်ထီၣ်န့ၢ်လၢၤဘၣ်, ကိးငိကဲးကဲးတဲက့ၤတၢ်တဘၣ်လၢၤဘၣ်နီၤ, လီၤဂာ်ဂ့ၤဒ်သိးလၢ မ့ၢ်အဖုးဘၣ်သးဟီ အသးပ့ၤနီၣ်သးဟီ ပှၤတဲ ပှၤဒိပလ့ၣ်ဟီ ကန့ၣ်မျိုးန့ၣ်မး. ဘျီဒီးလံၤဂၤန့ၣ် ကိးအဖံလဲၤလိနီၤ, ဖံ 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 ဂၢၢ်ထီၣ် ဂၢၢ်ထီၣ်, ဒီးအဖံဂၤန့ၣ် ဂၢၢ်ထီၣ်တန့ၢ်လၢၤဘၣ်, လီၤတၢ်အံၤဘၣ်မၤဒ်လဲၣ်နီၤ, ကလဲၤကွဲလၢတၢ်ဆါဟံၣ်ဒီး ကၠီၤစူၤယံၤကဘၣ်လဲၤဒိးလံၣ်ဒိးကါတဘူးတၢ်ဘၣ်နီၤ, လဲၤတညီညီဘၣ်. နာ်က့ဒီး ပှၤအိၣ်တၢ်လၢခံလၢပျၢၤစိဒီး ပှၤဒူပူၤသဝီပူၤအိၣ်ကီးဒီး သရၣ်ကွၢ်တၢ်မနုၤမတၤယဲန့ၣ်ယဲနီၤ, လၢသရၣ်လၢပှၤတဲလၢဘ့ဒီသရၣ် သရၣ်ကွၢ်တၢ် တၢ်မုၢ်လံၤတၢ်မုၢ်ဃၢ်ကျါန့ၣ်မးနီၤ. အဃိန့ၣ်န့ၣ် အလံၤမုၣ်ဂၤန့ၣ် မၤတဘၣ်လၢၤဘၣ်နီၤ, လၢအဖံအဂီၢ်န့ၣ် အဝဲစံၣ်လီၤလၢဒၢးပူၤလီၤဒီး လဲၤစံၣ်ကိးဝဲဒၣ်သရၣ်တဂၤ သရၣ်လၢအကွၢ်တၢ်မုၢ်လံၤတၢ်မုၢ်ဃၢ် သရၣ်မီၢ်ဘ့ဒီကျါန့ၣ်မးနီၤ. လဲၤကွဲဖါတံၢ်ဧၢ, တဲဝဲယဖံန့ၣ်ဒ်အံၤဒ်နုၤလီၤ, ဒီးပလဲၤဃုအီၣ်တၢ်မဟါ, ဒီးပတပာ်သူၣ်ပာ်သးဘၣ်နီၤ, ဟဲက့ၤ, ဖံဂၤဒီးတနံၤညါဂၢၢ်ထီၣ်ဝဲတန့ၢ်လၢၤ မၤက့ၤသးတမျိုးတပါ, လဲၤကွၢ်စၢၤဝဲသးဖံတပျၢ်မးနီၤ. လီၤဖါတံၢ်ဂၤဒီး ဒ်အမိၢ်ဒၣ်အိၣ်သိးဒီးအဝဲလဲၤန့ၣ်, ဝံၤထီၣ်ဒီးထၢၣ်လီၤလဲၤပိာ်လီၤခံဒီး အဝဲဒၣ်နီၢ်မိၢ်လိၣ်န့ၣ် လဲၤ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 ဟးလၢခီၣ်, လဲၤဟးလၢခီၣ်ဘျီဒီး ပှၤနီၢ်မိၢ်လိၣ်ဂၤန့ၣ် ဟးဟးလၢကျဲလီၤဒီး တၢ်မိၢ်လဲၤဆံၣ်ဆါဒီးအသးဒီး တဲဝဲဖါတံၢ်ဧၢ, နလဲၤဆိပာ်စၢၤလၢတၢ်မဲာ်ညါ, နက့ၤလဲၤက့ၤလဲၤပာ်စၢၤလၢသးဟံၣ်ဆိ သးကလဲၤဟးအဖှံကဲနီၤ. လီၤနီၢ်မိၢ်လိၣ်လဲၤဃီၤလၢတဃၣ်ကျါလဲၤဟးအဖှံလီၤ ဖါတံၢ်ဂၤန့ၣ် ဟဲ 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 လၢဟဲတုၤဝဲဒၣ်လၢ နီၢ်မိၢ်လိၣ်အဒၢး အဝဲဒၣ်အကရၢၢ်ခိၣ်ထီၣ်ဒီးကွၢ်ဃီၤဝဲဒၣ်, အဝဲကွၢ်တၢ်ကလၤဖျါမးနီၤ ဖါတံၢ်ဂၤန့ၣ်န့ၣ်, ကွၢ်ဃီၤဝဲဒီးထံၣ်ဝဲဒၣ်လၢတၢ်မုၢ်ဃၢ် အကလၤဆၢထၢၣ်တီတီ ဃီခိၣ်ထီၣ်န့ၣ်န့ၣ်, ဆၢထၢၣ်ကွၢ်စၢၤဝဲဒၣ်ဖံသးပှၢ်တဂၤန့ၣ်န့ၣ်, ဘျီဒီးဝဲဖုးဘၣ်သးနီၤ သ့ၣ်ညါဝဲလံ, တၢ်ခါအံၤတၢ်မၤသးဒ်ဒိးဝဲဘၣ်လံနီၤ. နာ်က့န့ၣ် ဖုသးပှၢ်နီၤ တပာ်သူၣ်ပာ်သးဘၣ်နီၤ. ဖုသးပှၢ်န့ၣ် တပာ်သူၣ်ပာ်သးဘၣ်ဒ်သိးလၢပာ်မၤသးလၢသးတထံၣ်တၢ်မုၢ်ဃၢ်ကလၤဂၤန့ၣ်ဘၣ်မးနီၤ. လီၤဒီးအဝဲလဲၤဖးစဝဲဒၣ်လဲၤခီပတာ်ဝဲဒၣ်တၢ်မုၢ်ဃၢ်ဂၤန့ၣ်ကလၤလီၤဒီး လဲၤထီၣ်လၢဒၢးပူၤနီၤ. လၢလဲၤထီၣ်လၢဒၢးပူၤဒီးကွၢ်ဝဲဖံသးပှၢ်လၢဘျီဃီကွၢ်ဃီၤဝဲဒၣ်လၢ ဖံသးပှၢ်န့ၣ်ဒၢးခးမံနီၤန့ၣ် ဖံသးပှၢ်ဂၤန့ၣ် အကလၤန့ၣ်ဆၢထၢၣ်လၢအကပၤလံနီၤ. ခီပညီအကလၤန့ၣ်ဟးထီၣ်လံမးကဲန့ၣ်. လီၤဒီးဖုသးပှၢ်န့ၣ် မၤကလဲၣ်န့ၣ် ဖုသးပှၢ်န့ၣ် ဟံးထီၣ်အတၢ် မတၤလဲၣ် အတၢ်ဖိတၢ်လံၤ အတၢ်ပီးတၢ်လီဧါ ဘျီဒီးဆ့ၣ်နီၤလီၤဒီး ဘါထုကဖၣ်ဝဲဒၣ်လၢ ပဝဲဒၣ် ဖံသးပှၢ်ဂၤန့ၣ်အဂီၢ်န့ၣ်နီၤ. ဖံသးပှၢ်ဝဲဂၤန့ၣ်အဂီၢ်ဘျီဒီး ဖံသးပှၢ်ဂၤန့ၣ် ဒုးဆွံလီၤန့ၢ်ဝဲကသံၣ်အကသီအထံအူအထံပီၢ်အမနုၤအမတၤလီၤ ဒုးအီၣ်လီၤဝဲဝံၤလီၤဒီး ဖဲဖဲန့ၣ် ဖံသးပှၢ်ဂၤန့ၣ် နီၣ်ထီၣ်အသးလီၤဒီး လၢနီၣ်ထီၣ်သးဒီး ဖံသးပှၢ်န့ၣ် ကွၢ်ဃီၤတဘျီ, ကွၢ်ဃီၤလၢတၢ်ကပၤန့ၣ် ကွၢ်ဃီၤလၢတၢ်ကပၤန့ၣ် ထံၣ်ဝဲဒၣ် အကစၢ်အကလၤဒီး တၢ်မုၢ်ဃၢ်အကလၤန့ၣ် ဆၢထၢၣ်တြဲၤဒဲးကွၢ်လီၤအီၤန့ၣ်နီၤ. ဘျီအဝဲပျံၤတၢ်နၤဧၢ, အဝဲပျံၤတၢ်ဘျီဒီး မၤတဘၣ်လၢၤဘၣ်နီၤ. အဘျီတဲက့ၤတၢ်အ့ၣ်အ့ၣ်အီၣ်အီၣ်တဲတၢ်တဘၣ်လၢၤဘၣ်နီၤ. ဖဲဖဲန့ၣ် အကနီၢ်ကစၢ်ဒီးထံၣ်ဝဲအကလၤလံ, ခီပညီအဝဲဒၣ် အကလၤဟးထီၣ်လံမးနီၤ, အကလၤဟးထီၣ်လံကဲန့ၣ် လီၤဒီးဆၢထၢၣ်တြဲၤဒဲး တၢ်မုၢ်ဃၢ်ဆၢထၢၣ်အိၣ်ခိးဝဲဒၣ်အကလၤန့ၣ်ကနၤနီၤ. လီၤတၢ်မုၢ်ဃၢ်န့ၣ် ကွၢ်လီၤလီၤတၢ်တဲအီၤကဲလဲၣ်, နၤနမုၢ်ပှၢ်တဂၤအံၤတဲဝဲ, နၤနဖံပှၢ်တဂၤအံၤ နလဲၤ မဟါန့ၣ် နလဲၤလၢယလီၢ်ယကျဲ, နလဲၤဆံၣ်ဆါဘၢယၤ နလဲၤဆ့ၣ်နီၤလၢယခိၣ်သၣ်ဃံ, နတဃ့အခွဲးဘၣ် နတပာ်လံၣ်ပာ်ကဲတၢ်ဘၣ်န့ၣ်အဃိန့ၣ်န့ၣ် တနံၤညါအံၤန့ၣ် ယကဟဲဟံးက့ၤနသးသမူ, နကဘၣ်လဲၤအိၣ်ဒီးယၤလၢယတၢ်လီၢ်တၢ်ကျဲန့ၣ်လီၤ. တၢ်မုၢ်ဃၢ်ကလၤဂၤန့ၣ် တဲလီၤဝဲဒၣ်ဖံသးပှၢ်အံၤန့ၣ်, နစံၣ်ယၤတပူၤဘၣ်, တၢ်လၢနမၤသ့ၣ်တဖၣ်န့ၣ် နကဘၣ်မၤထွဲ နကဘၣ်ပိာ်ထွဲက့ၤလီၤ. အဃိန့ၣ်ခဲခဲအံၤ ယဟဲဟံးနသးသမူလၢနကဘၣ်လဲၤအိၣ်က့ၤဒီးယၤန့ၣ်လီၤ. ခီဖျိနတပာ်လံာ်ပာ်ကဲယၤလၢယလီၢ်ယကျဲဘၣ်, နလဲၤဆံၣ်ဆါဘၢယၤ, နလဲၤဆ့ၣ်နီၤဒီးယခိၣ်, အဃိန့ၣ် ယတူၢ်တသ့ဘၣ်, ယဟဲဟံးက့ၤနသးသမူလၢခဲအံၤန့ၣ်လီၤ. ဖံသးပှၢ်ဒီးအပှၤကွၢ်ထီၣ်ဃီတၢ်ဒီး, ပှၤကွၢ်ထီၣ်တၢ်ဒီး တၢ်မုၢ်ဃၢ်ကလၤဂၤန့ၣ် တဲလၢနၤ, တခံသၢလၢအီကသံၣ်ဝံၤန့ၣ် တဘျီလၢအသးသမူဟးထီၣ်ဝံၤ ကတၢၢ်လီၤဖဲန့ၣ်တဘျီဃီနီၤ. ဖဲန့ၣ်လီၤဒီးအလံၤဂၤန့ၣ် ဟီဘျီဒီး သရၣ်သရၣ်ဂၤန့ၣ် ဟ့ၣ်ဂံၢ်ဟ့ၣ်ဘါအီၤ လံၤမုၣ်ဧၢ, ဘၣ်ပာ်ဆူၣ်နသး တဘၣ်နီတမံၤ ပမၤစၢၤတသ့ဘၣ်နီၤ. ဖဲန့ၣ်ဖံဂၤန့ၣ် ဆၢကတီၢ်ဘၣ်လၢဘၣ်က့ၤလံအဃိနီၤ, က့ၤဝဲလီၤနီၤ. မ့ၢ်အလံၤဂၤဒၣ်အိၣ်အမိၢ်တအိၣ်အပၢ်တအိၣ်ကီဘၣ်ဒီး နီၢ်မိၢ်လိၣ်န့ၣ် ကၢ်အိၣ်ကီလီၤဒီးဖံလီၤဒီးနီၤ, ဖံကွၢ်ထွဲအီၤ ဒီးမၤကဲန့ၣ်လီၤဒီး ဖံသံတဟၢလီၤဒီး အဝဲန့ၣ်မၤတၢ်တဘၣ်လၢၤဘၣ်ဒီး အဖိသၣ်လီၤ အိၣ်တဂ့ၤတဂၤလီၤနီၤ. အိၣ်တဂ့ၤတဂၤလီၤ ဆိဒီးမၤတဘၣ်လၢၤဘၣ်. ဖဲန့ၣ် တၢ်သယုၢ်သညိဘၣ်လီၤဒိးဘၣ်လၢအဖံနီၤ, ဖံသံဝံၤလီၢ်ခံန့ၣ် အိၣ်ဝဲတဂၤတမုာ်လၢၤဘၣ်, အိၣ်ဝဲတဂၤတသ့လၢၤဘၣ်. ဖဲန့ၣ်ဝံၤလီၤဒီးအဝဲ လၢအဆွေအမျိုးလၢတၢ်လီၢ်အဂၤဒူသဝီလၢအဂၤ ဟဲကွဲက့ၤအီၤ, ဟဲကွဲက့ၤအီၤ ဟဲကိးအိၣ်က့ၤအီၤ မ့ၢ်လဲၤအိၣ်က့ၤအီၤဒ်လီၤ. ဖဲန့ၣ်နီၤ နီၢ်မိၢ်လိၣ်န့ၣ် အဝဲဒိးထီၣ်ဝဲဒၣ် ကါနီၤ, ကါဟီဒုး ပတမ့ၢ်ကါလၢ ကါဒ်သိးခဲခဲဘၣ်, ကါဒ်သိးလၢပတဲဝဲဒၣ် ပှၤမၤအီၣ်စံာ်မၤအီၣ်ပှဲၤပှၤ အဝဲဒၣ်ကါထဲတၢ်အကျါန့ၣ်မး အတွံၢ်ဝဲဒၣ်ဒီးလံာ်ယဲန့ၣ် ဒိးထီၣ်ဝဲခံလီၤဒီး ကွၢ်ထွဲဝဲဒၣ်ဟံၣ်ဖျၢၣ်န့ၣ် သ့ၣ်နီၣ်ဘၣ်ဖံနီၤ, တၢ်တဲဝဲဒၣ်လၢအဝဲလဲၤဒၣ် အိၣ်ဒၣ်လီၢ်တဆီတဆီတဆီ နာ်က့တၢ်သယုၢ်ဘၣ်အီၤလၢအဖံနီၤ, အတၢ်မၤအသးဒီးအဖံတခါန့ၣ် အဝဲတဲသးသးပ့ၤနီၣ်တန့ၢ်ဘၣ်လီၤဒီး အဝဲတဲဒၣ်လၢသးဟဲတဲဘၣ်က့ၤဝဲဒၣ်ဒီပုၢ်ဒီဝဲၢ်လၢ share က့ၤအ story န့ၣ်လီၤ. လၢတဟါညါအံၤ ယတဲဘၣ်နသးဒီပုၢ်ဝဲၢ်နီၤ, လၢနီၢ်မိၢ်လိၣ်ဒီးအဖံခံဂၤလဲၤဃုအီၣ်ဘီၣ်လၢတၢ်သွၣ်ခိၣ်အတၢ်တဲပူန့ၣ်လီၤ. ဒီပုၢ်ဝဲၢ် တၢ်ဘျုးဒိၣ်မးလၢသုကဒိးနီၣ်ကိးဂၤဒဲး လၢလီၢ်ခံတဘျီ တၢ်ဆၢကတီၢ်မ့ၢ်အိၣ်ဒီး ဟဲတဲန့ၢ်ဒုးသုလၢတၢ်လၢပျၢၤတၢ်တဲမုာ်တၢ်နီၢ်ကီၢ်တၢ်မနုၤတၢ်မတၤနီၤ. အဃိန့ၣ်န့ၣ် ပကထံၣ်လိာ်ဒီးသးလၢလီၢ်ခံတဘျီ.